ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August 16 သီ, 2023, ဒီးပကမၤလိသကိးလံာ်တၢကွဲးနီၣ်တၢ်အဆၢ 19 အဆၢဖိ 1 ပတုၤလၢ 19 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ လၢပှဲၤဒီးတၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်အုၣ်က့ၤခီၣ်က့ၤ ကစၢ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်တီလီၤ, နမၤတၢ်တီလီၤ, နအိၣ်ဒီးပှၤ နဆိၣ်ဂ့ၤပှၤဒီးတၢ်ဘျုးလီၤ. နတရံးလဲၤပှၤဆူတၢ်အၢတၢ်သီ တၢ်လ့တၢ်ပစီ တၢ်ခံးတၢ်နၤအပူၤဘၣ်ဒီး ပအိၣ်ဆၢထၢၣ်လၢနကလုၢ်နကထါ တၢ်မ့ၢ်တၢ်တီမၤလိ ဒီးနဂံၢ်န့ၢ်ဘါ ဘၣ်ဆိၣ်ဂ့ၤဆိၣ်ဝါလၢပူၤဒီး ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးကဒီးလီၤ. ကစၢ်ကွၢ်လီၤပှၤ ဆိၣ်ဂ့ၤက့ၤပှၤ လံာ်စီဆှံတဆၢအံၤ ပကနူးပနၢ်ဘှါ ပကဘၣ်ဆိၣ်ဂ့ၤဆိၣ်ဝါ ပကဒိၣ်ထီၣ်အါထီၣ်လၢကစၢ်အပူၤကသ့, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ်အဆၢ 19 ဆၢဖိ 1 ပလၢ 19, ခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ် အိၣ်ဒၣ်တဘီလီၤ. ဒ်ခ့ခါလံာ်စီဆှံပာ်ဖျါဝဲအသိး စီၤဒၤဝံးအတၢ်မၤနၢၤကွံာ် ပှၤဂၤမိၢ်ဖိ ဒီးပှၤစူၤရံဖိတဖၣ်အံၤန့ၣ်လီၤ. လၢ Life Application Bible ညါပူၤန့ၣ် စံးဝဲဒၣ်လၢ The Ammonites and Syrian defeated, the Ammonites and Syria war. အဝဲန့ၣ်မ့ၢ်တၢ်ဒုးလၢပှၤအၤမိၣ်ဖိတဖၣ်ဒီးပှၤစူၤရံဖိတဖၣ်, ဒီးစီၤဒၤဝံးမၤနၢၤကွံာ်အဝဲသ့ၣ်တဖၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပပာ်လီၤတၢ်ဂ့ၢ်မိၢ်ပှၢ်ဒ်အံၤ တံၤတဟီၣ်ဒီးပာ်ဆူၣ်ထီၣ်, ယွၤမၤတၢ်ဂ့ၤလၢပဂီၢ်, အခီပညီ ပဒုၣ်ပဒါအိၣ်ဝးတရံးပှၤလီၤ. ဘၣ်ဆၣ်က့န့ၣ် ပဘၣ်တံၤထီၣ်ပသးဒီးပာ်ဆူၣ်ထီၣ်ပသးလီၤ. အဂ့ၢ်ဒ်အံၤ, ကစၢ်ယွၤကမၤတၢ်ဂ့ၤလၢပဂီၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 13 လီၤ. အဆၢဒိၣ် 19 အဆၢဖိ 13 န့ၣ် စံးဝဲဒၣ်, တံၤတဟီၣ်ဒီးပာ်ဆူၣ်ထီၣ်သကိးပသးလၢပပှၤဂီၢ်မုၢ်အဂီၢ်, ဒီးလၢပကစၢ်အဝ့ၢ်တဖၣ်အဂီၢ်တက့ၢ်. ဒီးမ်ယွၤမၤတၢ်အဂ့ၤလၢအမဲာ်တက့ၢ်. တံၤတဟီၣ်ဒီးပာ်ဆူၣ်ထီၣ်ပသးလၢပှၤကလုာ်အဂီၢ်, ပှၤဂီၢ်မုၢ်အဂီၢ်, ဒီးဝ့ၢ်တဖၣ်အဂီၢ်, လၢကစၢ်ယွၤအဂီၢ်, ဒီးကစၢ်ယွၤန့ၣ်န့ၣ် ကမၤတၢ်ဂ့ၤဒ်အမဲာ်ဒၣ်ဝဲအသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူအံၤန့ၣ်လီၤ. အဝဲတၢ်ကလုၢ်ထူန့ၣ် လီၤပလိာ်လိာ်သးဒီးကစၢ်ယွၤကတိၤတၢ်ဒီးစီၤယိၤၡူဒီးစံးဝဲဒၣ်, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ် နီတဂၤတစိၤဒၣ်နၤဘၣ်. အဆၢဖိ 7 အံၤန့ၣ်, ထဲပာ်ဆူၣ်နသးဒီးတံၤတဟီၣ်တက့ၢ်. အဝဲအံၤန့ၣ် ပတၢ်အိၣ်မူန့ၣ် ပကဘၣ်ပာ်ဆူၣ်ပသးလီၤ. အဆၢဖိ 9, ယိၤၡူအဆၢဒိၣ် 1 အဆၢဖိ 9 စ့ၢ်ကီးစံးဝဲဒၣ်, ယမၤလိာ်လံနၤလံတမ့ၢ်ဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်အံၤန့ၣ်လီၤ. ယွၤပှၤဂီၢ်မုၢ်တဖၣ်ကမၤနၢၤတၢ်အဂီၢ်န့ၣ် တၢ်လၢအရ့ဒိၣ်အီၤန့ၣ် ပ psychology န့ၣ် ပသးဂ့ၢ်ပီညါန့ၣ် အခီပညီန့ၣ် ကဘၣ်မ့ၢ်တၢ်ဂံၢ်ဆူၣ်ဘါဆူၣ် လၢကစၢ်ယွၤအပူၤ ဒီးလၢကစၢ်ယွၤအဘီအမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. လၢတၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲန့ၣ် ဃူဖိးမၤစၢၤလိာ်ယၣ်ခီ, တၢ်မၤနၢၤမ့ၢ်တၢ်သးတီအံၤန့ၣ်လီၤ. အဝဲန့ၣ်န့ၣ် စီၤယိၤအၤ် အဝဲဒၣ်ကလဲၤထီၣ်ဒုးတၢ် ဒီးအဝဲဒၣ်တဲဘၣ်စီၤအဘံၣ်ၡဲန့ၣ်, ဒီးစီၤယိၤအၤ်ထံၣ်ဝဲဒၣ်လၢတၢ်ဒုးသုးအလီၢ်အိၣ်ဝဲလၢအမဲာ်ညါ, ဒီးလၢအလီၢ်ခံ, ဒီးဃုထၢပှၤဃုထၢဖိခဲလၢာ် လၢအံၣ်စရ့လးအကျါ, ဒီးကတဲာ်ကတီၤအီၤထီဒါပှၤစူၤရံဖိလီၤ. ဒီးပှၤအိၣ်လီၤတဲာ်တဖၣ်န့ၣ် ပာ်ဝဲလၢအဒီပုၢ်ဝဲၢ်အဘံၣ်ၡဲအစုပူၤ, ဒ်သိးအကတဲာ်ကတီၤအီၤထီဒါပှၤဂၤမိၢ်ဖိလီၤ. ဒီးစံးဝဲဒၣ်, ပှၤစူၤရံဖိမ့ၢ်ဆူၣ်န့ၢ်ယၤတက့ၢ်ဒီး နဘၣ်မၤစၢၤယၤ, ဒီးပှၤအမိၢ်ဖိမ့ၢ်ဆူၣ်န့ၢ်နၤတက့ၢ်ဒီး ယကမၤစၢၤနၤလီၤ. အခီပညီန့ၣ် ပှၤန့ၣ်န့ၣ်ဘၣ်ဒုးတၢ်, အခီပညီန့ၣ် အတၢ်ဒုးအိၣ်ဝဲဒၣ်ခံခီ, အဃိသတးန့ၣ် ပှၤစူၤရံဖိမ့ၢ်ဆူၣ်န့ၢ်ယၤန့ၣ် ဟဲမၤစၢၤယၤဒီး, ပှၤအမိၢ်ဖိမ့ၢ်ဆူၣ်န့ၢ်နၤန့ၣ် ယကလဲၤမၤစၢၤနၤ. အဃိသတးန့ၣ် ပတၢ်အိၣ်မူအတၢ်ဒုးတၢ်ယၤယဲန့ၣ် အဝဲန့ၣ် ပဘၣ်မၤစၢၤလိာ်သကိးပသး ယၤခီယၤခီ, ဒီးဒ်တၢ်အိၣ်ဖှိၣ် သးခုဃုာ်ဒီးပှၤလၢအသးခု, သးအုးဃုာ်ဒီးပှၤလၢအသးအုးန့ၣ်လီၤ. ဝံလိာ်သကိးပသးတၢ်ဝံတၢ်ယိး တဂၤဒီးတဂၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ပာ်စီၤပာ်သံ မၤမုာ်ဖိ အခီပညီန့ၣ်န့ၣ် စီၤဒၤဝံးန့ၣ်အိၣ်ဒီးအတံၤသကိး, အခီပညီန့ၣ်န့ၣ် ဒီးအတံၤသကိးစီၤပၤန့ၣ်သံဒီး စီၤဒၤဝံးအံၤန့ၣ် မၢလီၤဝဲဒၣ် အကလုၢ်လၢကလဲၤမၤမုာ်ဖိတဂၤအံၤအသးလီၤ. အဃိသတးန့ၣ်ဒီး ပမၤထါဒီးပစံးလၢပှၤဂၤမိၢ်အစီၤပၤစီၤနၤဃၣ် အဝဲဒၣ်သံ ဒီးအဖိအိၣ်တ့ၢ်ဒီးစီၤဒၤဝံးအံၤန့ၣ် မၢလီၤဝဲဒၣ် လၢပှၤကလဲၤမၤမုာ် စီၤဃၤနုာ်လီၤ. မ့ၢ်လၢမၤဘျုးဒၤဝံးအဃိ, ပာ်စီၤပာ်သံမၤမုာ်ဖိ, မ့ၢ်လၢမၤဘျုးဒၤဝံးအဃိအံၤန့ၣ်လီၤ. အခီပညီန့ၣ်န့ၣ် စီၤပၤစီၤဒၤဝံးအစိၤဆၢကတီၢ်ဝဲန့ၣ်န့ၣ်ဒီး ပှၤမိၢ်စီၤပၤ အဝဲန့ၣ်စီၤနၤဃၣ် အန့ၣ်မၤဘျုးဝဲဒၣ်, တၢ်လၢတၢ်ကတိၤတၢ်မၤဘျုးဒ်ဒီး မၤသးဒ်သိးဒီး လၢညါခီစီၤဒၤဝံး အဝဲဒၣ်ဘၣ်ဃ့ၢ် အိၣ်ခူသူၣ်ဝဲဒၣ်လၢ စီၤပၤစီၤစီလူးအမဲာ်ညါ ခဲခါဆၢကတီၢ် စီၤနၤဘလး အဝဲဒၣ်အိၣ်ဒီးအသိမဲာ်ကျဲအါအါလီၤ. ဘၣ်ဆၣ်က့န့ၣ်ဒီး စီၤဒၤဝံးအံၤန့ၣ် မၤဂ့ၤမၤဘျုးတၢ်, အဝဲတမၤအၢမၤသီစီၤနၤဘလးအသိမဲာ်ကျဲမနုၤမး, ဘၣ်ဆၣ်စီၤနၤဘလးန့ၣ် အဝဲတသ့ၣ်ညါက့ၤ, ဖဲစးမီန့ၣ် မၤသးဒ်သိးအဝဲသ့ၣ်အိၣ်ဃၢအိၣ်ဃိာ်လိာ်သကိးသး, ဒီးမၤဂ့ၤမၤဘျုး ကွၢ်ထွဲလိာ်သကိးသးတဂၤဒီးတဂၤအဃိသတးန့ၣ်ဒီး အပၢ်သံဒီးစီၤဒၤဝံးအံၤန့ၣ် မၢလီၤဝဲဒၣ် ကလုာ်လၢအကလဲၤမၤမုာ်အဖိအသးအံၤန့ၣ်လီၤ. အဝဲန့ၣ် မ့ၢ်ဒၣ်ဖဲအဆၢဖိ 10 လီၤ. ဒီးတၢ်န့ၣ်အလီၢ်ခံဒီးတၢ်မၤအသးလၢပှၤဟီၣ်မိၢ်ဖိ အစီၤပၤနၤဃၣ်သံဝဲဒီးအဖိခွါ ကဲထီၣ်စီၤပၤလၢအလီၢ်လီၤ. ဒီးစီၤဒၤဝံးစံးဝဲဒၣ်, ယကမၤဘျုးမၤဖှိၣ်စီၤနၤဃၣ်အဖိခွါစီၤနၤဃုာ်လီၤ. အဂ့ၢ်ဒ်အံၤ, အပၢ်မၤဘျုးမၤဖှိၣ်ယၤလီၤ. စီၤဒၤဝံး, ဒီးစီၤဒၤဝံးမၢကလုာ်တဖၣ်လဲၤမၤမုာ်ထီၣ်က့ၤအီၤ လၢအပၢ်အဃိလီၤ. ဒီးစီၤဒၤဝံးအခ့အပှၤဟဲနုာ်လၢပှၤဟီၣ်မိၢ်ဖိအကီၢ်ပူၤ ဆူစီၤနၤဃုာ်အိၣ် ဒ်သိးအကမၤမုာ်ထီၣ်က့ၤအီၤလီၤ. အခီပညီ ထံကီၢ်တဘ့ၣ်ဒီးတဘ့ၣ် မ့ၢ်အိၣ်ဒီးတၢ်မၤမုာ်တၢ်ဃူတၢ်ဖိးဒီးအဝဲကမုာ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဂၤမိၢ်ခိၣ်ဆိကမိၣ်အၢတၢ် အဝဲစီၤဒၤဝံးဒ်ဒီး မၢလီၤပှၤဒ်သိးပှၤကလဲၤမၤမုာ်အပၢ်သးပှၤမိၢ်ဖိအခိၣ်ယဲန့ၣ် ဆိကမိၣ်အၢတၢ် ဒီး ဂၤမိၢ်ခိၣ်ဆိကမိၣ်အၢတၢ် လူၤခၣ်ဆူၣ် မၤမဲာ်ဆှးပျၢ်. အဃိသတး ကလုာ်လၢအဟဲဆၢန့ၣ်န့ၣ် ပှၤလူၤကွံာ်အခၣ်ဆူၣ် ပှၤလူၤအံၤအခိၣ် ပှၤမၤမဲာ်ဆှးဝံၤဒီး ပှၤပျၢ်က့ၤအီၤန့ၣ်လီၤ. အနီၢ်နီၢ်ဒ်ဒီး တဂၤဒီးတဂၤတၢ်ထံၣ်ကမၣ် တၢ်ဆိကမိၣ်ကမၣ် အဝဲဆၢန့ၣ်န့ၣ် ကဲထီၣ်က့ၤတၢ်ကီတၢ်ခဲ ဒီးတၢ်မၤမဲာ်ဆှး တၢ်မၤတရီတပါလိာ်သကိးသးဆၢန့ၣ် အဝဲကဲထီၣ် တၢ်ကီတၢ်ခဲလၢထံကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤ အတၢ်အိၣ်ဃူအိၣ်ဖိးလိာ်အဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 3 ပလၢ 7 လီၤ. ဒီးပှၤဟီၣ်မိၢ်ဖိခိၣ်တဖၣ်စံးလၢစီၤဃၤနုာ် အဝဲန့ၣ်န့ၣ် အထံဖိကီၢ်ဖိလီၤ. ဘၣ်ဆၣ်အပှၤခိၣ်ပှၤနၢ်ယဲ တဲဘၣ်ဝဲဒၣ်စီၤပၤဖိခွါ အပၢ်ဒုးသံအိၣ်တ့ၢ်ဒီး စီၤဃၤနုာ်, မ့ၢ်စီၤဒၤဝံး မၢပှၤမၤမုာ်ထီၣ်က့ၤတၢ်တဖၣ်ဆူနအိၣ်သတးဒီး မၤလၤကပီၤနပၢ်လၢနမဲာ်န့ၣ် နဆိကမိၣ်စ့ၢ်ကီးဧါ. အခ့အပှၤဟဲဆူနအိၣ်ဒ်သိးကဃုတၢ်, ဒီးကမၤကဒံကဒါတၢ်, ဒီးကွၢ်ဟုၣ်ထံဧိၤကီၢ်ဧိၤတမ့ၢ်ဘၣ်. အဃိသတးန့ၣ်န့ၣ်ဒီး အဝဲသ့ၣ်န့ၣ်ထံၣ်ကမၣ်ဝဲဒၣ် စီၤဒၤဝံးအခ့အပှၤသ့ၣ်တဖၣ် အကလုၢ်သ့ၣ်တဖၣ်လၢအဘၣ်ပျၢ် တမ့ၢ်တဘၣ်ဆိကမိၣ်လၢနပၢ်သံဒီးပှၤဝဲအံၤန့ၣ်န့ၣ် ဟဲမၤမုာ် ဟဲမၤလၤမၤကပီၤနၤတဂ့ၤ. ပှၤဝဲဆၢန့ၣ်မ့ၢ်ပှၤလၢဟဲကွၢ်ဟုၣ်ကွၢ်စူၣ်တၢ် ထံကီၢ်အဲၣ်ဒိးမၤကီမၤခဲမၤတံာ်တာ်တၢ်, အဃိသတးန့ၣ်န့ၣ်ဒီးတမ့ၢ်ဘၣ်. ဒီးစီၤကၤနူၣ်ဟံးန့ၢ်စီၤဒၤဝံးအခ့အပှၤ, ဒီးလူၤဝဲအခၣ်ဆူ ဒီးကူၣ်တဲာ်ဝဲဆ့လၢဖးဖီ ဖဲအခံကီၢ် ဒီးပျၢ်အီၤလီၤ. ဒီးပှၤဟဲစံးဘၣ်စီၤဒၤဝံးလၢပှၤကညီန့ၣ်အဂ့ၢ်အကျိၤ, ဒီးအဝဲဒၣ်မၢပှၤလဲၤသဂၢၢ်အီၤလီၤ. အဂ့ၢ်ဒ်အံၤ, ပှၤကညီန့ၣ်အမဲာ်ဆှးဒိၣ်မးလီၤ. ပှၤတဆၢန့ၣ်န့ၣ် ပှၤမၤဒ်န့ၣ်တဘျီဃီဒီးအမဲာ်ဆှး, ဘၣ်တၢ်မၤတရီတပါ ဘၣ်တၢ်ထံၣ်အံၤထံၣ်ဆံး ဒုၣ်ဒွဲၣ်စံးအၢစံးသီနၤ, အဝဲဆၢန့ၣ် လီၤမဲာ်ဆှး နဟဲက့ၤဆူနထံနကီၢ်ပူၤဒၣ်လဲာ်တဘူၣ်လၢၤဘၣ်. အဃိသတးန့ၣ်န့ၣ် မၤသးဒ်စီၤပၤမၢလီၤအီၤ လၢအဝဲဆၢန့ၣ်ကဘၣ်တၢ်မၤမဲာ်ဆှး, စီၤပၤစံးဝဲဒၣ် အိၣ်လၢယရံၣ်ဃိ တုၤသုခၣ်ဆူၣ်ထီၣ်ဒီးဟဲက့ၤတက့ၢ်. ဒီးပှၤအမိၢ်ဖိထံၣ်ဝဲလၢအမၤနၢၤလိာ်အသး, အမၤနၢၤလိာ်အသးဒ်ဒီး အဝဲအံၤန့ၣ် မၤအၢလိာ်အသးလၢစီၤဒၤဝံးအမဲာ်ညါ, ဒီးစီၤနၤဃုာ်ဒီးပှၤအမိၢ်ဖိသ့ၣ်ဟ့ၣ်ယုၢ်စ့ အကံကၣ် 1000, အကံကၣ် 1000 ဝဲန့ၣ်န့ၣ် စ့အကံကၣ် 1000 န့ၣ် အဝဲအံၤန့ၣ်လၢ commentary 37 tons, တၢ်အဝဲအံၤန့ၣ်န့ၣ် 37 တၢ်, ဒ်သိးအကငါလ့ၢ်ကဟၣ်ဒီးကသံၣ်သူၣ်ဖိလၢ မ့ၣ်ပတၤမံ, အဝဲ Mesopotamia လီၤ. ကဒိးလဲဝဲဒၣ်လၢ, ဒီးလၢစူၤရံဘၣ်ဃးဒီးမၤကၤ, ဒီးလၢစိဘၤ, ဒီးငါဝဲလ့ၢ်ကဟၣ်အစိ 32000, ဒီးမၤကၤအစီၤပၤအပှၤဂီၢ်မုၢ်ဟဲဝဲဒီးသုးဒဲလၢမ့ဒဘၤအမဲာ်ညါလီၤ. ဒီးပှၤအမိၢ်ဖိဟဲဝဲလၢအဝ့ၢ်တဖၣ်အပူၤ, ဒီးအိၣ်ဖှိၣ်ရိဖှိၣ်, ဒီးဟဲဝဲဒ်သိးအကဒုးတၢ်လီၤ. အဝဲသ့ၣ်တဖၣ်န့ၣ် မၤမဲာ်ဆှးတၢ်ဝံၤဒီး အခီပညီန့ၣ် သ့ၣ်ညါဝဲလီၤ. တၢ်ဝဲဒ်ဒီးစီၤဒၤဝံးကဟဲဒုးပှၤလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်ငါဝဲဒၣ် အခီပညီန့ၣ် ပှၤ Mesopotamians န့ၣ် ဟ့ၣ်ဝဲဒၣ် အခီပညီန့ၣ် စ့အါအါကလဲာ်, ဒီးပှၤဆၢန့ၣ် ဟဲကတဲာ်ကတီၤသးလၢ ကဒုးတၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်ထံၣ်ကမၣ် တၢ်ဆိကမိၣ်ကမၣ် အခြေအမြစ်မရှိ တၢ်ဝဲဆၢဆၢန့ၣ် ကဲထီၣ်က့ၤ တၢ်ကီတၢ်ခဲ တၢ်တ့ၢ်မုၢ်တ့ၢ်တၢ်လၢတဂၤဒီးတဂၤအဂီၢ်အံၤန့ၣ်လီၤ. တၢ်မၤလိသၢတမံၤန့ၣ်မ့ၢ်ဝဲဒၣ် ပာ်ဆူၣ်သး ပာ်ဆူၣ်ထီၣ်သးတံတဟီၣ် ယွၤမၤတၢ်ဂ့ၤလၢပဂီၢ်အံၤန့ၣ်လီၤ. အဃိသတးဒီး လၢလံာ်ယိၤၡူညါပူၤန့ၣ် စံးဝဲဒၣ် ပာ်ဆူၣ်နသးဒီးတံတဟီၣ်တက့ၢ်. ယွၤကအိၣ်ဒီးပှၤဖဲပလဲၤတၢ်တပူၤလၢ်လၢ်, ပမ့ၢ်ပာ်ဆူၣ်ပသးတံတဟီၣ်ပသးအဃိသတး ယွၤကမၤတၢ်ဂ့ၤလၢပဂီၢ် ဒ်အမဲာ်ဒၣ်ဝဲအသိးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 8 ပ 19 လီၤ. ဒီးတုၤစီၤဒၤဝံးနၢ်ဟူဝဲဒီး မၢလီၤစီၤယိၤအၤ ဒီးပှၤသုးဖိအစုတဖၣ်ခဲလၢာ်လီၤ. စီၤယိၤအၤဒ်ဒီး အဝဲမ့ၢ်ဝဲဒၣ် သုးခိၣ်ဖးဒိၣ်တဂၤလီၤ. ဒီးပှၤအမိၢ်ဖိဟဲထီၣ် ဒီးကတဲာ်ကတီၤတၢ်ဒ်သုဖဲတၢ်လဲၤနုာ်လၢဝ့ၢ်ပူၤ, ဒီးစီၤပၤလၢအဟဲတဖၣ် အိၣ်ဝဲတပူၤဒၣ်လၢတၢ်ပျီပူၤလီၤ. အခီပညီန့ၣ် အဝဲသ့ၣ်ဟဲပတုၤလၢဝ့ၢ်ခိၣ်ထီၣ်ဃၣ်ဃၣ်အံၤန့ၣ်လီၤ. အဆၢဖိ 10 အံၤန့ၣ်စံးဝဲဒၣ်, ဒီးစီၤယိၤအၤထံၣ်ဝဲလၢတၢ်ဒုးသုးအလီၢ်အိၣ်ဝဲလၢအမဲာ်ညါဒီးလၢအလီၢ်ခံ, ဒီးဃုထၢပှၤဃုထၢဖိခဲလၢာ်လၢအံၣ်စရ့လးအကျါ ဒီးကတဲာ်ကတီၤအီၤထီဒါ ပှၤစူၤရံဖိလီၤ. ဒီးပှၤအိၣ်လီၤတဲာ်တဖၣ်န့ၣ် ပာ်ဝဲလၢအဒီပုၢ်ဝဲၢ်စီၤအဘံၡဲအစုပူၤ, ဒ်သိးအကတဲာ်ကတီၤအီၤထီဒါပှၤအမိၢ်ဖိလီၤ. ဒီးစံးဝဲဒၣ်, ပှၤစူၤရံဖိမ့ၢ်ဆူၣ်န့ၢ်ယၤတက့ၢ်ဒီး နဘၣ်မၤစၢၤယၤ, ဒီးပှၤအမိၢ်ဖိမ့ၢ်ဆူၣ်န့ၢ်နၤတက့ၢ်ဒီး ယကမၤစၢၤနၤလီၤ. တံတဟီၣ်ဒီးပာ်ဆူၣ်ထီၣ်သကိးပသး လၢပပှၤဂီၢ်မုၢ်ဒီးလၢပကစၢ်အဝ့ၢ်တဖၣ်အဂီၢ်တက့ၢ်. မ်ယွၤမၤတၢ်အဂ့ၤလၢအမဲာ်တက့ၢ်. အဃိသတးန့ၣ် ကစၢ်ယွၤကမၤတၢ်အဂ့ၤလၢအမဲာ်ဒၣ်ဝဲလီၤ. ဒီးသုး တၢ်ဒုးသုးဒ်ဒီးအိၣ်ခံကပၤ လၢမုၢ်ထီၣ်တခီဒီးလၢကလံၤစိးတခီအံၤန့ၣ်လီၤ. ဒီးစီၤယိၤအၤဒီးပှၤဂီၢ်မုၢ် ဒီးအီၣ်သုးဘူးအသးဆူပှၤစူၤရံဖိမဲာ်ညါ ဒုးသ့အီၤကဒုးတၢ်, ဒီးအဝဲသ့ၣ်ဃ့ၢ်လၢအမဲာ်ညါလီၤ. အဃိသတးန့ၣ် စီၤယိၤအၤထီၣ်တၢ်ဒုးလၢညါ, ဒီးအဝဲဒၣ်မ့ၢ်သုးခိၣ်ဖးဒိၣ်ထီၣ်တၢ်ဒုးလၢညါဒီး အဝဲန့ၣ်ပှၤစူၤရံဖိဃ့ၢ်လီၤ. ဒီးပှၤအမိၢ်ဖိထံၣ်ဘၣ်လၢစူၤရံဖိဃ့ၢ်သတးဒီး ဃ့ၢ်စ့ၢ်ကီးဝဲလၢအဒီပုၢ်ဝဲၢ်စီၤအဘံၡဲမဲာ်ညါ, ဒီးလဲၤနုာ်လၢဝ့ၢ်ပူၤလီၤ. ဒီးစီၤယိၤအၤဟဲက့ၤဝဲဆူဝ့ၢ်ယရူၤၡလ့ၣ်လီၤ. ဒီးတုၤပှၤစူၤရံဖိထံၣ်ဝဲလၢ အဘၣ်တၢ်ကျီကွံာ်အီၤလၢအံၣ်စရ့လးမဲာ်ညါဒီးမၢလီၤကလုာ်တဖၣ်, ဒီးဒုးဟဲစိာ်ပှၤစူၤရံဖိ လၢအအိၣ်လၢထံမိၢ်ပှၢ်ဝၣ်ဘးခီ စီၤဟၤဒၤရ့စ့ၣ် အပှၤသုးမုၢ်အခိၣ်စီၤၡိဖး လဲၤလၢအမဲာ်ညါလီၤ. အဃိသတးန့ၣ် အဝဲသ့ၣ်ရှုံးဒီး အဝဲသ့ၣ်မၤအါထီၣ်အသုးမုၢ်အဂံၢ်အဘါအံၤန့ၣ်လီၤ. ဒီးပှၤစူၤရံဖိဃ့ၢ်လၢအံၣ်စရ့လး ဒီးပှၤစံးဘၣ်စီၤဒၤဝံး, ဒီးအဝဲဒၣ်ဒုးအိၣ်ဖှိၣ်ရိဖှိၣ်အံၣ်စရ့လးပှၤခဲလၢာ်ဒီးခီဂာ်ယၤဒံး, ဒီးဟဲဆူအအိၣ်, ဒီးကတဲာ်ကတီၤတၢ်ထီဒါအီၤလီၤ. ဒီးတုၤစီၤဒၤဝံးကတဲာ်ကတီၤတၢ်ဒ်သိးအကလဲၤသဂၢၢ်ဒုးသုးဒီးပှၤစူၤရံဖိဒီး အဝဲသ့ၣ်ဒုးတၢ်ဒီးအီၤလီၤ. ဒီးပှၤစူၤရံဖိဃ့ၢ်လၢအံၣ်စရ့လးအမဲာ်ညါ, ဒီးစီၤဒၤဝံးမၤသံပှၤစူၤရံဖိအလံာ်အခါ ပှၤကညီ 7000, ဒီးပှၤကသ့ၣ်သုးဖိ 40000, ဒီးမၤသံပှၤသုးမုၢ်အခိၣ်စီၤၡိဖးလီၤ. ဒီးစီၤဟၤဒၤရ့စ့ၣ်အခ့အပှၤတဖၣ်န့ၣ် ထံၣ်ဝဲလၢဘၣ်တၢ်ကျီကွံာ်အီၤလၢအံၣ်စရ့လးအမဲာ်ညါ, ဒီးမၤတၢ်ဃူတၢ်ဖိးဒီးစီၤဒၤဝံး, ဒီးကဲထီၣ်အခ့အပှၤလီၤ. ဒီးပှၤစူၤရံဖိမၤစၢၤဒ်ပှၤမိၢ်ဖိန့ၣ် အသးတအိၣ်လၢၤဘၣ်လီၤ. အဃိသတးန့ၣ်ဒီးတၢ်ဒုးတၢ်ယၤ မ့ၢ်အိၣ်ဝဲလၢပဂီၢ်ခံခီသၢခီလွံၢ်ခီယဲၢ်ခီဘၣ်ဆၣ်အတွးတိာ် တၢ်လၢကစၢ်ယွၤန့ၣ် ကအိၣ်ဒီးပှၤ ကမၤစၢၤပှၤ ဒ်အဂ့ၤလၢအမဲာ်ဒၣ်ဝဲအသိးအံၤန့ၣ်လီၤ. မုၢ်မဆါတနံၤ ပအိၣ်ဒီးတၢ်ဒုးတၢ်ယၤ လၢအခီပညီန့ၣ် ကျိသၣ်မျိာ်သၣ် တၢ်ဃ့ၢ်မှံဟးဖျိးသ့ၣ်တဖၣ်ဒီးအိၣ်, လၢတၢ်ဆူးတၢ်ဆါအိၣ်, လၢတၢ်ပှ့ၤဒိၣ်ကလံၤဒိၣ်အိၣ်, ဒီးလၢတၢ်ဖံးတအိၣ်တၢ်မၤတအိၣ်သ့ၣ်တဖၣ်အိၣ်, တၢ်ကီတၢ်ခဲကလုာ်ကလုာ်မံၤလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤမၤအါထီၣ် မၤဒိၣ်ထီၣ် မၤဆူၣ်ထီၣ်ပတၢ်စူၢ်တၢ်နာ် လၢယွၤအဘီအမုၢ်တၢ်သးခုကစီၣ်အဂီၢ်အဃိသတးဒီး ပဘၣ်စံးဘျုးက့ၤ ကစၢ်ယွၤလၢအဟ့ၣ်ပှၤတၢ်မၤနၢၤအဃိန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါထုးထီၣ်အါဝဲလၢပဂီၢ်လီၤ. ပအိၣ်ဒီးတၢ်ဒုးအခီခီကပၤပၤ လၢအဆၢကတီၢ်ကိးဆၢကတီၢ်ဒဲးအပူၤ နအိၣ်ဒီးပှၤ နစိာ်ဆှၢပှၤ နမၤစၢၤပှၤ နဒုးပူၤဒုးဖျဲးပှၤအဃိသတးဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်စ့ၢ်ကီး ကစၢ်ကအိၣ်ဒီးထံဖိကီၢ်ဖိ ပှၤကလုာ်ပှၤကညီကလုာ်ဒူၣ်တဒုဘၣ်တဒူၣ် လၢအအဲၣ်ဒိးတၢ်တီတၢ်လိၤ တၢ်ဃူတၢ်ဖိး တၢ်လဲၤထီၣ်လဲၤထီသ့ၣ်တဖၣ် တၢ်အဲၣ်လိာ်ကွံလိာ်သကိးသးသ့ၣ်တဖၣ် ကစၢ်ကဟ့ၣ်ဝဲသ့ၣ်တဖၣ်တၢ်မၤနၢၤဒီးထံကီၢ်တဘ့ၣ် ကအိၣ်မူဘၣ်လၢဘီမုၢ်တၢ်သးခုကစီၣ်အပူၤ လၢတၢ်တီတၢ်လိၤ တၢ်စီတၢ်ဆှံ တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်မၤစၢၤ တၢ်သူၣ်ကညီၤသးကညီၤလိာ်သးအပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤ